ကဲတနံၤညါအံၤန့ၣ်နီၤ ပဒီပုၢ်ဝဲၢ်ဖါပလံၤတဂၤ မ့ၢ်ဟံးဂံၢ်ဟံးဘါဒ်သိး ပှၤတဂၤလၢ ကအိၣ်ထီၣ်ဒီးတၢ်သူၣ်ခုသးခုအဂ့ၢ် ဘၣ်ဃးဒီးကစၢ်ယွၤကလုၢ်ကထါတက့ၢ်လီၤ. ပကွၢ်ဖဲအ့းဖ့းစူးအခိၣ် 4 အဆၢဖိ 26, 27 န့ၣ် အဝဲတဲဝဲ, သးဒိၣ်ထီၣ်ဒီးမၤကမၣ်တၢ်တဂ့ၤ, လၢသုတၢ်သးဒိၣ်ထီၣ်န့ၣ် သုတဒုးလီၤနုာ်မုၢ်တဂ့ၤ, ဒီးဟံးမုၢ်ကီၤလံၢ်အလီၢ်တဂ့ၤ. ပမ့ၢ်ကွၢ်လံာ်စီဆှံခံဆၢန့ၣ် အဝဲတဲဝဲ အခီပညီ တၢ်လၢပမ့ၢ်သးဒိၣ်တၢ်န့ၣ် အခီပညီ ပဘၣ်တဒုးလီၤနုာ်မုၢ်ဘၣ်. အခီပညီ ပဘၣ်တခီဆၢမုၢ်နံၤအသီတနံၤဘၣ်မး. ဘၣ်မနုၤဃိလဲၣ်န့ၣ် မုၢ်နံၤလၢအသီတနံၤန့ၣ် အဝဲ မုၢ်နံၤလၢခဲလၢာ်အသီန့ၣ်န့ၣ် ဒ်သိးလၢလံာ်သးသယုၢ်တၢ် အဆၢဒိၣ် 3 အဆၢဖိ 21 န့ၣ် ကစၢ်ယွၤန့ၣ် အဝဲကတဲာ်ကတီၤကန့ၢ် ဘၣ်ဃး တၢ်ဆိၣ်ဂ့ၤလၢပဂီၢ်ကိးမုၢ်နံၤဒဲးလီၤမး. အန့ၣ်အဃိသတးန့ၣ် အဝဲ ပမ့ၢ်သးဒိၣ်ဒီး ပမ့ၢ်ခီဘၣ်ဖုးလၢတၢ်သူၣ်ဒိၣ်သးဒိၣ်န့ၣ် အဝဲ တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကတဲာ်ကတီၤန့ၢ်ဝဲသ့ၣ်တဖၣ်န့ၣ်န့ၣ် အဝဲပတဒိးန့ၢ်ဘၣ်လၢၤဘၣ်. အဃိသတးန့ၣ် ဖံဖံလံးပံးအခိၣ် 4 အဆၢဖိ 4 န့ၣ် အဝဲတဲသးခုလၢကစၢ်အပူၤတဘိယူၢ်ဃီတက့ၢ်, ဒီးယစံးကဒီးသးခုတက့ၢ်. ဘၣ်မနုၤအဃိကစၢ်ယွၤတဲဝဲဒ်လဲၣ်, တၢ်လၢ ပှၤကညီတဂၤလၢအသးခုန့ၣ် အဝဲ ဒ်ဂ့ၤထီၣ်ဝဲ အကစၢ် အတၢ်ဂံၢ်တၢ်ဘါဒီး ပတုၤလၢသးအတၢ်ဂံၢ်တၢ်ဘါခဲလၢာ်ခဲဆ့, နမ့ၢ်ဘၣ်ကွၢ်လၢနဟးမၤတၢ် တဘျီဃီန့ၣ် တၢ်မၤမ့ၢ်နးနၤထဲလဲၣ်ထဲလဲၣ်န့ၣ် နသးမ့ၢ်ခုန့ၣ် တၢ်မၤလၢနဂီၢ်န့ၣ် အဝဲတနးဘၣ်နးဘၣ်. ဒီးနမ့ၢ်အိၣ်ဒီးတၢ်သူၣ်ဖှီၣ်သးဖှီၣ်န့ၣ် အဝဲတၢ်မၤမ့ၢ်တနးနၤ နသးနးလီၤမး. နကွၢ်ပှၤကညီတနီၤအကျါန့ၣ် အဝဲ တုၤမ့ၢ်အဝဲအသူၣ်နးသးနးလၢ ကျဲကလုာ်ကလုာ် တဘျီဃီလၢဟံၣ်ဖိဃီဖိတၢ်ဂ့ၢ် တဘျီဃီလၢ တၢ်မၤလဲၤမၤကၤ တဘျီဃီလၢ တၢ်ဂ့ၢ်လၢ တၢ်န့ၣ် အဘၣ်ထွဲဝဲလၢပှၤဂၤတသ့ၣ်ညါဒီး အကစၢ်တူၢ်ဘၣ်ခီၣ်ဘၣ်ဝဲအိၣ်န့ၣ်, အဃိသတးန့ၣ် ပှၤသ့ၣ်တဖၣ်န့ၣ်န့ၣ် နကွၢ်လၢအက့ၢ်အဂီၤန့ၣ် တဘျီဃီလီၤတဘျီလီၤမး. အဒိပှၤတဂၤလၢအဝဲအသးမံတမုာ်န့ၣ် အဆိကတၢၢ်န့ၣ် မံဝဲတန့ၢ်လၢၤဘၣ်. မံဝဲတန့ၢ်လၢၤဘၣ် ဒီးခံမံၤတမံၤန့ၣ် အီၣ်တၢ်တဘဲဘၣ်, အီၣ်တၢ်တဘဲဘၣ်လီၤန့ၣ် အဝဲပိာ်လီၤခံဒ်လဲၣ်, ပိာ်လီၤခံဒ်သိးမ့ၢ်အိၣ် တၢ်န့ၣ် အသွံၣ်ဂံၢ်ဘါစးထီၣ် လီၤလၢလီၢ်ခံလီၤကဲထီၣ်ဒ်သိးလၢ အဝဲသးတၢ်ဆိကမိၣ်တကးဘၣ်တနီၤကျါ ပတုၤလၢသးတၢ်ဆါန့ၣ်အိးထီၣ်ဝဲသ့အိၣ်တနီၤမး. အဃိသတးန့ၣ်န့ၣ် ကစၢ်ယွၤပာ်ကၤန့ၢ်ဝဲပသးသမူလၢပဘၣ်ပကြၢးဃ့ၢ် ဒ်သိးလၢအတုၤန့ၣ်န့ၣ် တဘျီဃီလၢပသးမံတမုာ်ဒၣ်န့ၣ်န့ၣ် အဝဲ မၤပတုာ်ကွံာ်ဝဲ တၢ်န့ၣ် ပတၢ်ဃ့ၢ်ဖံးကျဲသ့မး. အဃိသတးန့ၣ် လၢပတၢ်အိၣ်မူပူၤန့ၣ်န့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီး တၢ်ဒ်န့ၣ်သ့ၣ်တဖၣ်န့ၣ် ပဘၣ်က့ၤဟံးထီၣ် တၢ်ဂံၢ်တၢ်ဘါလၢကစၢ်ယွၤအကလုၢ်ကထါ. ဘၣ်မနုၤအဃိလဲၣ်န့ၣ် ပမ့ၢ်က့ၤကွၢ်လၢ ကတိၤဒိပူၤန့ၣ်န့ၣ် အဝဲ အခိၣ် 15 အဆၢဖိ 15 န့ၣ် ပမၤနီၣ်ညီလီၤ. အဝဲတဲပှၤလၢ အသူၣ်ဖှံသးဖှံတဂၤအဂီၢ်န့ၣ် မုၢ်နံၤလၢအဟဲဝဲတၢ်တနံၤလၢအဂီၢ်န့ၣ်န့ၣ် မုၢ်နံၤလၢကဟဲလၢ အဝဲအဂီၢ်မုၢ်နံၤသ့ၣ်တဖၣ်န့ၣ်န့ၣ် ကိးမုၢ်နံၤဒဲးန့ၣ် မ့ၢ်တၢ်မၤနၢၤလၢအဝဲအဂီၢ်လီၤ. မ့မ့ၢ်လၢပှၤလၢအအိၣ်ဒီး တၢ်သူၣ်အုးသးကးတကျါန့ၣ်န့ၣ် မုၢ်နံၤလၢအဟဲလၢအဝဲအဂီၢ်န့ၣ်န့ၣ် ကဲဒ်သိးအဝဲအတၢ်အၢလၢလဲၣ်လီၤမး, မုၢ်နံၤဟဲဒ်သိးန့ၣ်တဂၤလီၤသးဘၣ်မး. အဃိသတးန့ၣ် ပှၤလၢအသးဖှံတဂၤန့ၣ်န့ၣ် အဝဲမုၢ်နံၤလၢအဟဲလၢတသီဂ့ၤတသီဂ့ၤအမုၢ်လၢ်မးမးလီၤ. မ့မ့ၢ် တၢ်န့ၣ် ပှၤလၢအသးအုးတဂၤ ပှၤလၢအသးနးတဂၤန့ၣ် မုၢ်နံၤလၢအဟဲသ့ၣ်တဖၣ်န့ၣ်န့ၣ် မုၢ်နံၤအဟဲ တနံၤအဒ်သိးနစးလီၤ. လၢတၢ်န့ၣ် ပှၤသးလၢအတူၢ်ဘၣ်တၢ်ခံကပၤဂၤန့ၣ်တဂၤလီၤသးဘၣ်. အဃိသတးန့ၣ် ကစၢ်ယွၤန့ၣ် အဝဲအဲၣ်ဒိးလၢ ပအိၣ်မူလီၤတစိၢ်တလီၢ်လီၤမး, တမ့ၢ်လၢ ပကအိၣ်မူဘၣ်လီၤထူလီၤယိာ်နီတဂၤဘၣ်. ပတုၤလၢပှၤကဲဒိၣ်ကဲထီဝဲသ့ဝဲဘၣ်, ပတုၤလၢစီၤပၤ, ပတုၤလၢပှၤဖှီၣ်ဖိယာ်ဖိတဂၤလၢ်လၢ်န့ၣ် အဝဲအဆၢကတီၢ်ဘၣ်ဘၣ်လဲၤကိးဂၤဒဲးလီၤ. တဂၤအိၣ်တ့ၢ်တန့ၢ်ဘၣ်. အဃိသတးန့ၣ်န့ၣ် ဖဲပအိၣ်မူအဆၢကတီၢ်န့ၣ် အဝဲပဘၣ် ကျဲးစၢးအိၣ်မူဒ်သိး ပသူၣ်ခုသးခု, ဒီးပဘၣ်ဒုးသူၣ်ခုသးခုဝဲအဆိကတၢၢ်ဟံၣ်ဖိဃီဖိ, ဒီးဘၣ်ဒုးသူၣ်ခုသးခုဝဲ ပဃိာ်ပဃၢၤ, ဒီးပဘၣ်ဒုးသူၣ်ခုသးခုဝဲတၢ်အိၣ်ဖှိၣ်ကဒုးလၢ ပဘၣ်ဒုးသူၣ်ခုကစၢ်ယွၤ, ခီဖျိပသးမ့ၢ်အူလီၤန့ၣ် တဘျီခီန့ၣ် ပံၤဖိဃီဖိဒၣ်လဲာ်န့ၣ် အဝဲသ့ၣ်အသူၣ်အုးသးအုးမး, အဃိသတးန့ၣ် တၢ်လၢတၢ်သူၣ်အုးသးအုးန့ၣ်န့ၣ် အဝဲ အကျဲန့ၣ် ပမ့ၢ်ဘၣ်က့ၤကွၢ်ဒ်သိးလၢအ့းဖ့းစူးအခိၣ်န့ၣ် ပထံၣ်လီၤမး, အဝဲတဲဝဲဒ်လဲၣ်, တၢ်လၢတၢ်သူၣ်အုးသးအုးန့ၣ် အဝဲဆိကတၢၢ် ဟဲပိာ်လီၤခံသးမ့ၢ်အိၣ် တၢ်ဆီၣ်သနံးတမျိုးမျိုးဂ့ၤ ဒ်သိးတဘျီခီ အဝဲတဲဝဲဖဲ 29 န့ၣ်, တၢ်ကတိၤအအၢအသီန့ၣ် မ်အသုတဒုးဟဲထီၣ်လၢသုကီၢ်ပူၤနီတဘီတဂ့ၤ, ဒ်သိးပှၤနၢ်ဟူတၢ်တဖၣ်န့ၣ် တဖၣ် ကန့ၢ်ဘၣ်အဘျုးအဖှိၣ်ဒီး ကတိၤတၢ်လၢအဂ့ၤ, တၢ်မၤထီဖဲအလီၢ်အိၣ်တက့ၢ်. ဒီးသုတဒုးသးအုးယွၤအသးစီဆှံတဂ့ၤ. အခီပညီ တဘျီခီပမ့ၢ်တဲတၢ်ကတိၤလၢအအၢအသီ, အဒိပမ့ၢ်ဃးတပျံၤဃးတပျီၤ, ပမ့ၢ်တဲနးတဲကျံၤတၢ်မ့ၢ်အါန့ၣ် တဘျီခီန့ၣ် ပကတဲဒ်လဲၣ် တၢ် ပှၤလၢ အစူၢ်က့ၤနာ်က့ၤကစၢ်ယွၤဒီးသးစီဆှံအိၣ်လၢအပူၤ, အဃိသတးန့ၣ် တဘျီခီအဝဲ ပမ့ၢ်တဲနါစံးနါစိၤတၢ် ဒီးပမ့ၢ်တဲတၢ်သီတၢ်န့ၣ် အဝဲသးစီဆှံန့ၣ်အိၣ်လၢပပူၤန့ၣ် အဝဲဒၣ်န့ၣ် ကဲဒ်သိးအသးအုးမး အဝဲတဒိးန့ၢ်ဘၣ် အဝဲဝၤဒ်န့ၣ်သ့ၣ်တဖၣ်န့ၣ်န့ၣ် အခီပညီ နကွၢ်လၢအချၢန့ၣ်ဆါ အဝဲတဒိးန့ၢ်ဘၣ်လၢတၢ်သူၣ်ဖှံသးညီလၢၤဘၣ်မး, အဃိသတးန့ၣ် တၢ်ကတိၤလၢအအၢအသီန့ၣ်န့ၣ် အဝဲတၢ်န့ၣ် ဃးတပျံၤဃးတပျီၤန့ၣ် ပဘၣ်တစူးကါအီၤဘၣ်မး, အဂ့ၤကတၢၢ်န့ၣ် ပဘၣ်တၢ်န့ၣ်ဟးပဒ့ၣ်အီၤမး, ပမ့ၢ်ဘၣ်ကွၢ်န့ၣ် အဝဲတဲဖဲ 25 န့ၣ် မၤသးဒ်န့ၣ်ဒီး ကွံာ်တ့ၢ်ကွံာ်တၢ်ကတိၤကဘျံးကဘျၣ်ဒီး တၢ်ကတိၤလိာ်သုသးလၢတၢ်မ့ၢ်တၢ်တီဒီး တဂၤဒီးတဂၤ, အဂ့ၢ်ဒ်အံၤ, ပမ့ၢ်ပဂီၤသကိးပဂီၤ တဂၤဒီးတဂၤလီၤ. အဝဲ မ့မ့ၢ်တၢ်ကတိၤကဘျံးကဘျၣ် တၢ်ကတိၤအၢအသီန့ၣ် အဝဲတဲန့ၣ်ဘၣ်ကွံာ်တ့ၢ်အီၤ ဘၣ်တ့ၢ်အီၤလၢလီၢ်ခံန့ၣ်, ခီပညီတဘျီခီ ပမ့ၢ်သူဘၣ်ဖုးအီၤန့ၣ် တဘျီခီ အဝဲ တၢ်ကတိၤန့ၣ် အဝဲ မၤသူၣ်ဖှံသးညီဝဲညီန့ၣ်န့ၣ် သ့မး, တဘျီခီန့ၣ် လၢတၢ်ကတိၤအဃိသတးန့ၣ် အဝဲမၤဘၣ်ဒိယုၢ် ပှၤကညီတကပၤတကး ကဲထီၣ်လၢတၢ်ဆူးတၢ်ဆါသ့မး, အဃိသတးန့ၣ်န့ၣ် အဝဲ ပမ့ၢ်ဘၣ်က့ၤကွၢ် ဖဲထါစံးထီၣ်ပတြၢၤ 34 ဆၢဖိ 12, 13 န့ၣ် တဲဝဲမ့ၢ် နအဲၣ်ဒိးမုၢ်နံၤမုၢ်သီလၢအကဟဲထီၣ်လၢနဂီၢ်န့ၣ် မ့ၢ်နဆၢထံၣ်ဘၣ်မုၢ်နံၤမုၢ်သီလၢအဂ့ၤလၢနဂီၢ်ဧါ, တဲဝဲနဘၣ်ဟးဆှဲး နထးခိၣ် အကတိၤကဘျံးကဘျၣ်တၢ် ဒီးအအၢအသီသ့ၣ်တဖၣ်လီၤမး, အခီပညီနမ့ၢ်ကတိၤ အဝဲတဲနမ့ၢ်ဟးဆှဲးအံၤ နတၢ်ကတိၤကဘျံးကဘျၣ် နတၢ်ကတိၤအၢအသီန့ၣ်န့ၣ် တၢတထံၣ်န့ၣ်န့ၣ် တၢ်န့ၣ် တၢ်ဂ့ၤကဟဲလၢနအိၣ် ခံမံၤတမံၤန့ၣ် နသးသမူဒံးကထီဒံး, အဝဲဘၣ်မနုၤအဃိလဲၣ် ကစၢ်ယွၤန့ၣ် အဝဲပာ်လီၤက့ၤဝဲ ပှၤန့ၣ်န့ၣ် အဝဲအဲၣ်ဒိးလီၤလၢ ပဘၣ်သးခုလီၤမး, ဘၣ်မနုၤအဃိလဲၣ် ပမ့ၢ်သးခုန့ၣ်နီၤ အဝဲ တၢ်န့ၣ် သးစီဆှံလၢအိၣ်လၢပပူၤသ့ၣ်တဖၣ်န့ၣ် အဝဲသးခုဝဲ, ဒီးအဝဲ နသးမ့ၢ်ခုန့ၣ်န့ၣ် တၢ်န့ၣ် ပှၤအါဂၤကွၢ်နၤလၢတၢ်ကပၤန့ၣ် အဝဲသးဖှံမး အဃိသတးန့ၣ် ပမ့ၢ်က့ၤကွၢ်လၢကတိၤဒိအခိၣ် 14 အဆၢဖိ 30 န့ၣ် ကတိၤဒိအခိၣ် 14 အဆၢဖိ 30 အဝဲတဲဝဲဒ်လဲၣ်န့ၣ်, ပှၤအသးမုာ်န့ၣ် မ့ၢ်ပှၤဖံးအညၣ်အတၢ်မူလီၤ. မ့မ့ၢ်ပှၤအသးက့ၢ်န့ၣ် မ့ၢ်တၢ်ဃံတၢ်ကၢအတၢ်အုၣ်တၢ်ကျၢၤလီၤ. မ့ၢ်ကွၢ်လၢပယီၤကျိာ်ဒီး အဝဲလၢပှဲၤဒိၣ်ကဲ အဝဲ မ့မ့ၢ်လၢတၢ်န့ၣ် ပှၤလၢအသးဖှံန့ၣ် အမၤမုာ်ထီၣ်တကးဘၣ် အဝဲတ မၤဂ့ၤထီၣ်ဒံး နဖံးနညၣ် ပတုၤလၢ နထူၣ်နပျၢ်နဃံနကွဲဒံး, မ့မ့ၢ်လၢ ပှၤလၢအဝဲအသးအုးဒီး သးအုးသးကၢ်န့ၣ်န့ၣ် အဝဲတဘျီခီ အဝဲလဲၤဘၣ်ဒိဃုာ်ပတုၤလၢနဃံနကွဲဒံး, အဃိသတးန့ၣ် ကစၢ်ယွၤန့ၣ် အဝဲပာ်လီၤက့ၤန့ၢ်ဝဲမုၢ်နံၤမုၢ်သီ လၢပအိၣ်မူဖဲတစိၤတလီၢ် ပဘၣ်အိၣ်ဒီးတၢ်သူၣ်ခုသးခု, ပဘၣ်အိၣ်ဒီး တၢ်သူၣ်မံသးမုာ်တဂၤဒီးတဂၤ ပဘၣ်ဟံးဂံၢ်ဟံးဘါလီၤပသးလၢတၢ်ကတိၤလၢအဂ့ၤ အဒိဒ်သိး တၢ်ကတိၤလၢ ကဆီၣ်သနံးဝဲညီတကပၤ ကမၤနးဝဲတကပၤန့ၣ်န့ၣ် အဝဲမဲာ်ဖးရှဲအီၤမး, ဒီးမဲာ်ဖးပာ်တ့ၢ်အီၤ, အဃိသတးန့ၣ် ပကဲဝဲကိာ်ဖိဒီးတဘျီခီၣ်န့ၣ် ပတလၢတပှဲၤဘၣ် ပတပလီၢ်သူၣ်ပလီၢ်သးဘၣ်မး တဘျီခီၣ်လၢ ပတဲဘၣ်ဝဲညီတကပၤန့ၣ် မ့ၢ်နာ်ဘၣ်န့ၣ် အဝဲကဲထီၣ်ဒ်သိးလၢ နမ့ၢ်ကွၢ်လၢယၤကိာ်ပူၤန့ၣ် တဲ တၢ်လၢအတၢ်န့ၣ် ပှၤပျ့ၤန့ၣ် မၤသးဒီးမ့ၣ်အူလီၤမး, အဒိ အပျ့ၤန့ၣ်မ့ၢ် တၢ်လၢအဂ့ၤဆူၣ်လီၤမး, အဒိနမ့ၢ်သူဝဲလၢအဂ့ၤတဖၣ်န့ၣ် ကဲတၢ်ဘျုးတၢ်ဖှိၣ်လီၤ, နမ့ၢ်သူဝဲလၢအအၢတဖၣ်န့ၣ် ကဲတၢ်ကီတၢ်ခဲလီၤ. ဘၣ်မနုၤအဃိလဲၣ် ထံကီၢ်တဘ့ၣ်တဘ့ၣ်ဒုးလိာ်အသးန့ၣ်န့ၣ် အခီၣ်ထံးန့ၣ် အါတက့ၢ်လၢပျ့ၤအဃိလီၤမး, နတဲဆါယၤ ယတဲဆါနၤလီၤ, တဘျီခီၣ်ကဲထီၣ်လၢတၢ်ဒုးတၢ်ယၤ အဃိသတးန့ၣ်န့ၣ် ဝဲပကဲဝဲစူၢ်က့ၤနာ်က့ၤတၢ်န့ၣ် အခီပညီပဘၣ်ကွၢ်လၢကစၢ်ယွၤကလုၢ်ကထါ, ကစၢ်ယွၤကလုၢ်ကထါန့ၣ် အဝဲ အိၣ်တဘျုးကလုာ်မး, တနီၤကျါ အဝဲသိၣ်ဃီၣ်နၤအိၣ်, တနီၤကျါဟံၣ်ပလီၢ်နၤအိၣ်, တနီၤကျါန့ၣ် မၢနမၤအိၣ်, တနီၤကျါန့ၣ် ဟံၣ်သူၣ်ဖှံသးညီနၤအိၣ်, တနီၤကျါန့ၣ် နမံမးတနံၤဧါ, အဝဲနမံဖးဒီး လံာ်စီဆှံလၢ ဒ်သိးထါစံးထီၣ်ပတြၢၤယုၢ်သၢန့ၣ် နမ့ၢ်ကွၢ်အိၣ် ပှၤကညီလၢအမံတနံၤန့ၣ် ဘၣ်ဖးလံာ်စီဆှံဒ်လဲၣ်စါလဲၣ်န့ၣ် အဝဲအိၣ်လီၤမး. အဃိသတးန့ၣ်န့ၣ် အဝဲတၢ်လၢ ကစၢ်ယွၤကလုၢ်ကထါန့ၣ်အအိၣ်ဆိးလီၤမး. အဃိသတးန့ၣ် အဝဲအဒိၣ်အါကတၢၢ်န့ၣ်န့ၣ် လၢပတၢ်မူပူၤန့ၣ် ကစၢ်ယွၤန့ၣ်ဘၣ်သးလီၤလၢပအိၣ်ဒီးတၢ်သူၣ်ဖှံသးညီလီၤ. ပဟံၣ်ဖိဃီဖိန့ၣ် ဟဲအိၣ်မူတစိၤတလီၢ်ကီဒဲးလီၤ. အဆၢကတီၢ်ဘၣ်န့ၣ် အဝဲကဘၣ်ဟးထီၣ်ကွံာ်လီၤ. ဖဲတၢ်ဟးထီၣ်ကွံာ်အဆၢကတီၢ်န့ၣ်န့ၣ် ခီပညီပမ့ၢ်ဘၣ်တိၢ်လၢတၢ်ကီတၢ်ခဲန့ၣ် တၢ်သူၣ်အုးသးအုးလီၤဘၣ်ဒီး လီၤဘၣ်န့ၣ် စးတဘၣ်မ့ၢ်လၢ ပထိၣ်လီၤထွံပသးလၢတၢ်သူၣ်အုးသးအုးဘၣ်မး. အဝဲပဘၣ်ဂုာ်က့ၤဟံးန့ၢ်ဒ်အတၢ်သူၣ်ခုသးခုလၢကစၢ်ယွၤဟ့ၣ်ပှၤမး. အဃိသတးန့ၣ်န့ၣ် မ့ၢ်ကမ့ၢ်ကွၢ်လၢသးသယုၢ်တၢ်ခိၣ်သၢအဆၢဖိ21န့ၣ် အဝဲတဲကိးမုၢ်ဂီၤဒဲးန့ၣ် ကစၢ်ယွၤပာ်လီၤန့ၢ်ဝဲတၢ်ဆိၣ်ဂ့ၤဆိၣ်ဝါလီၤ. အဒိ ပမ့ၢ်တဂုာ်ဟံးဘၣ်န့ၣ်န့ၣ် လၢပဂီၢ်ပရှူလီၤမး, တၢ်ပာ်လီၤယုၢ်ဝဲလံ ပမ့ၢ်တထၢလီၤပရှူလီၤမး. အဃိသတးန့ၣ် တနံၤညါအံၤန့ၣ် ပဒီပုၢ်ဝဲၢ်လၢအမ့ၢ်ဝဲဖးဖလ့ ဒီးမ့ၢ်ဟ့ၣ်ဂံၢ်ဟ့ၣ်ဘါလၢ တၢ် YouTube channel ပူၤတက့ၢ်. အဃိသတးန့ၣ်န့ၣ် ပှၤလၢအဒိကနၣ်တၢ်ခဲလၢာ်နီၤ မ်ကကဲထီၣ်လၢသုသးတၢ်ဂံၢ်တၢ်ဘါ, ကကဲထီၣ်လၢသုဂီၢ်ကျဲတခါ, ဒီးမ့မ့ၢ်ဘၣ်ဖုးလၢသု ပှၤလၢအမၤလိဘၣ်တၢ်အါန့ၢ်ဝဲဒီး အဝဲလဲၤကပာ်ဝဲသ့လီၤ. မ့မ့ၢ်ဘၣ်ဖုးဒီးပှၤလၢအဝဲတနၢ်ဟူဘူးနၢ်ဟူဘၣ်ကစၢ်ယွၤကလုၢ်ကထါဒီး မ့ၢ်ကဲထီၣ်ဘၣ်စ့ၢ်ကီးလၢအဝဲသ့ၣ်အဂီၢ်တၢ်ဘျုးတၢ်ဖှိၣ်တဒူၣ်တဆံန့ၣ် ဝဲ သူၣ်ခုသးခုလၢအဝဲအဃိလီၤမး. မ်ပှၤလၢအဒိကနၣ်တၢ်သ့ၣ်တဖၣ်န့ၣ် တနံၤညါအံၤ ဘၣ်ဃးလၢတၢ်သူၣ်ခုသးခုအဂ့ၢ်အဃိသတးန့ၣ် အဝဲကဒိးန့ၢ်ဘၣ် ဟံၣ်ဖိဃီဖိကိးနီၢ်ဂၤဒဲးလၢအဒိကနၣ်တၢ် ကဒိးန့ၢ်ဘၣ်တၢ်သူၣ်ခုသးခု တၢ်ဃူတၢ်ဖိး ဟဲလၢယွၤအအိၣ်, ဒီးခါဆူညါကလဲၤထီၣ်လဲၤထီလၢယွၤအဘီအမုၢ်အဂီၢ်န့ၣ် မ့ၢ်ယတၢ်ဆၢဂ့ၤဆၢမုၢ်လၢ်လၢတနံၤညါအံၤလီၤ. တၢ်ဘျုးတၢ်ဖှိၣ်လီၤ. ကဲပစံးဘျုးဘၣ်ပသရၣ်နီၤ သးပှၢ်, သရၣ်သးပှၢ်, တၢ်လၢညါ ယသရၣ်လၢညါယတဆိကမိၣ်လၢကဲ အတဖးဘၣ်လံာ်စီဆှံဘၣ် တလီၤဆီတယၤဘၣ်မး ဆိကမိၣ်နီၣ်ဂံၢ် လၢတၢ်တတီၤသိၣ်ပာ်သးအပူၤ ဖဲလၢယက့ၤထံၣ်ဃာ်ဆၢကတီၢ်န့ၣ် အဝဲ ဆူၣ်လီၤခိၣ်ဒီးဖးဝဲဘှဲဘှဲလီၤ. ခဲဘျီဒီးအဝဲဒိးန့ၢ်ဘၣ်ဝဲလၢတၢ်အိၣ်ဖှိၣ်အပူၤ အဝဲကဲဘၣ်ဝဲကမံးတံာ်တဂၤယမး. အဃိဒီးန့ၣ်ကနၣ်ဒီးဟ့ၣ်ဂံၢ်ဟ့ၣ်ဘါ စၢၤလိာ်သးနီၤ. မ့မ့ၢ်ယၤဒ်ယဂံၢ်ဆူၣ်ဘါဆူၣ်လီၤလၢအဝဲတၢ်ဟ့ၣ်ဂံၢ်ဟ့ၣ်ဘါဖီခိၣ်န့ၣ် အဃိဒီးန့ၣ် စံးဘျုးဘၣ်ပှၤဒိကနၣ်တၢ်ဖိကိးဂၤနီၤ ဒီးပသရၣ် တၢ်ဘျုးတၢ်ဖှိၣ်လီၤ. ဒီပုၢ်ဝဲၢ်မိၢ်ပၢ် ဖံဖု ဖိဒိၣ်စၢ်လံၤခဲလၢာ် ယွၤကဆိၣ်ဂ့ၤသု လၢတနံၤညါအံၤ.